ပှၤဒိကနၣ်တၢ်ဖိကိးဂၤဒဲး အိၣ်ဆူၣ်အိၣ်ချ့မၤနၢၤအီၣ်ကဲ အိၣ်မုာ်ဆိးပၢၤ, တနံၤညါဒ်ကဲဝဲဒၣ်မုၢ်ဘူၣ်နံၤ Saturday လၢလါ June 11 သီ 2026, ဒီးတနံၤညါဒ်ကက့ၤတဲကဒါကီၢ်ပယီၤတၢ်ဂ့ၢ်တၢ်ကျိၤ, ကီၢ်ပယီၤဒ်ဘျီညါထံရူၢ်ကီၢ်သဲးဒ် ပှၤလၢအလူၤပိာ်ထွဲဝဲဒၣ်ကီၢ်ပယီၤထံရူၢ်ကီၢ်သဲးန့ၣ် ပယီၤထံရူၢ်ကီၢ်သဲးအိၣ်ဒၣ်ကါအံၤလီၤ. အိၣ်ဒၣ် one, two, three, four, five, six မး, အိၣ်တကသၢလွံၢ်ယဲၢ်ဃုယဲၢ်အိၣ်ပိာ်မးလီၤ. ကီၢ်ဘ့ၣ်ဒဲးဃၣ်ဃၣ်န့ၣ် တၢ်အိၣ်ကါအံၤလီၤမး ယတဲသု, နဒုး ကီၢ်ဘ့ၣ်ဒဲးဃၣ်ဃၣ်မး တမ့ၢ်လၢ တဲလဲၣ် ခဲလၢာ်ကၠီပျီဒုးတမ့ၢ်ဘၣ် ဖဲလဲၣ်လဲၣ်. အဃိန့ၣ်ဒီးပယီၤန့ၣ် ကဲဒ်ဖါတံၢ်မ့ၢ်အီၤလဲၤကဲထီၣ်ကီၢ်ခိၣ်, ဖါတံၢ်မ့ၢ်အီၤလဲၤကဲထီၣ်ကီၢ်ခိၣ်လီၤဒုးဒီးအိၣ်ဒီးပဒိၣ်, အိၣ်ဒီးပဒိၣ်ဒၣ်ဝဲ, အိၣ်ဒီးပဒိၣ်လီၤဒီးအိၣ်ဒီးတၢ်မၤကျဲလၢပာ်လီၤဝဲသ့ၣ်တဖၣ် ကီၢ်ပယီၤန့ၣ်မးနီၤ. နာ်က့န့ၣ် 2026 တုၤလၢ 2031 မးနီၤ. အဃိန့ၣ်ဒီး အတၢ်မၤကျဲဒ်ကမၤဝဲတၢ်မုာ်တၢ်ခုၣ်က့ၤ ကမၤဝဲတၢ်ဒုးတၢ်ယၤက့ၤ ကမၤဝဲဒီးတၢ်ဂ့ၢ်လၢအဂၤကလုာ်ကလုာ်မးနီၤ. အဃိလဲၣ် နမ့ၢ်ကွၢ်ဝဲဖဲဂီၤဒီးပာ်လီၤဝဲဒၣ် နအိၣ်လၢ humanitarian assistance, displaced person မ့ၢ်ဂ့ၤ, အဝဲဒၣ်ကလဲၤဝဲတခါတခါတခါမး တဲလၢ ပှၤလၢအတၢ်မၤကျဲတကပာ်ဝဲလီၤ. နာ်က့တခုသ့ၣ်ညါလီၤတံၢ်လီၤဆဲးဘၣ်မး. နာ်က့တၢ်လၢအဲၣ်ဒိးတဲသုဂီၢ်န့ၣ် ပယီၤကီၢ်န့ၣ် တၢ်အိၣ်သးကလဲၤယဲလီၤ. အဒိ ဖါတံၢ်မ့ၢ်အီၤလဲၤ ဖါတံၢ်မ့ၢ်အီၤလဲၤအီၤဒုဒီး အဝဲမ့ၢ်ကဲဝဲကီၢ်ခိၣ်တဘျီအံၤ, ပှၤတဂၤန့ၣ် ကဲကီၢ်ခိၣ်န့ၣ်ခံဘျီမး ပယီၤကီၢ်န့ၣ်ခံဘျီ, အဒိမ့ၢ်ကဲဝဲတဘျီလီၤ. မ့ၢ်ကဲဝဲတဘျီဒီး ဆူညါဒီး 2030 ဝံၤလီၢ်ခံန့ၣ် ကီၢ်ခိၣ်ကထီၣ်လၢသီလီၤ. အဝဲန့ၣ် ကီၢ်ခိၣ်မ့ၢ်ထီၣ်လၢသီလံဘျီန့ၣ် ဘၣ်သ့ၣ်သ့ၣ်တမ့ၢ်ဖါတံၢ်မ့ၢ်, ဖါတံၢ်တမ့ၢ်အီၤလဲၤတမ့ၢ်အီၤလဲၤ နာ်က့အီၤဒုဒီး ပယီၤန့ၣ်ခဲခဲန့ၣ် မ့ၢ်အီၤလဲၤအီၤဒုန့ၣ် အဝဲဟံးတၢ်စိတၢ်ကမီၤ, ဟံးတၢ်စိတၢ်ကမီၤဝံၤဒီး အဝဲဃုဝဲဒၣ်ကျဲလၢကဟးထီၣ်သ့ၣ်တဖၣ်, ဒီးဃုဝဲကျဲဟးထီၣ်ဝံၤလံ, ဘၣ်မနုၤလဲၣ် ခဲခဲန့ၣ် လဲၤဝဲဒၣ်လၢပဒိၣ်လီၤ. တၢ်လၢပဒိၣ်န့ၣ် အိၣ်ဒီး အတအိၣ်ဒီးယုၢ်ဒီပျၢၤဘၣ် ထီၣ်လီၤထီၣ်လီၤလီၤအဃိန့ၣ်ဒီး အဝဲန့ၣ်ကကဲဝဲကီၢ်ခိၣ်ဒီး ပတဲလဲၣ် 4 နံၣ်, 4 နံၣ်ဝံၤလီၢ်ခံဒီး အဝဲကစံၣ်လီၤ ဒီးပတဲလဲၣ်ကစံၣ်လီၤန့ၣ် အလီၢ်လၤဖျါလီၤမး စံၣ်လီၤလီၤဒီး ပှၤကဲထီၣ်က့ၤလၢသီတဂၤ, ပှၤမ့ၢ်ထီၣ်က့ၤလၢသီတဂၤန့ၣ် ယဆိကမိၣ်လၢအတမ့ၢ်လၢသုးဘၣ်. ဘၣ်မနုၤလဲၣ်ဒီး ပမ့ၢ်ကွၢ်လၢ ပမ့ၢ်ကွၢ်ဝဲဒၣ်လၢ အခဲခဲအီၤဒုန့ၣ် အဝဲဒၣ် ပမ့ၢ်ကွၢ်ကဒါလၢ ခဲခဲအီၤန့ၣ် မ့ၢ်ယံာ်ဝဲအူ, မ့ၢ်လၢယံာ်ဝဲအူအီၤဒုန့ၣ် အဝဲထီၣ်ဝဲဒၣ် ယံာ်ဝဲအူခီန့ၣ် အဝဲထီၣ်ဝဲဒၣ် သုးခိၣ်ကျၢၢ်တယံာ်ဒံးဘၣ်. မ့ၢ်ကဲထီၣ်သုးခိၣ်ကျၢၢ်န့ၣ် တလွံၢ်နံၣ်လီၤ. လွံၢ်နံၣ်အဃိန့ၣ် ယံာ်ဝဲအူန့ၣ် အညါဘီၣ်ဒံးလီၤ. အညါဘီၣ်ဒံးအဃိန့ၣ် ကကဲဝဲသုးခိၣ်ကျၢၢ်န့ၣ်တဘျုးနံၣ်ဒံး လၢအစှၤကတၢၢ် 8 နံၣ် ယံာ်မ့ၢ်အူန့ၣ် ကကဲသုးခိၣ်ကျၢၢ်စှၤကတၢၢ် 8 နံၣ်, ပတဲလၢလၢမ့ၢ်တသံမ့ၢ်တဆါဘၣ်မးနီၤ, အဝဲန့ၣ်ကကဲ 8 နံၣ်, ဒီးယံာ်မ့ၢ်အူယံာ်ဝဲအူန့ၣ် ကဲဝဲသုးခိၣ်ကျၢၢ် 8 နံၣ်ဝံၤလီၢ်ခံမးဒီး ဘၣ်သ့ၣ်သ့ၣ်ပယီၤန့ၣ် ကမ့ၢ်ဘၣ်ဟံးဒီးတၢ်စိတၢ်ကမီၤမ့ၢ်ဂ့ၤဒီး မ့ၢ်ဒုးအိၣ်ဒၣ်တဆီတလဲတခါကမၤကသ့မး အဝဲကွၢ်လၢထံရူၢ်ကီၢ်သဲးတၢ်အိၣ်သးဖီခိၣ်, အဝဲန့ၣ်ဒီး အဝဲဒီးအဒိပယီၤမ့ၢ်သုးမ့ၢ်ဟံးဒီးတၢ်စိတၢ်ကမီၤဒီး ပှၤလၢအထီဒါဒီးပယီၤသ့ၣ်တဖၣ်န့ၣ် ကဟဲပၢၢ်ထီၣ်ကဒီးလီၤ. ဖဲန့ၣ်ပှၤလၢအထီဒါပယီၤသ့ၣ်တဖၣ်န့ၣ် ကဟဲပၢၢ်ထီၣ်လၢသီတဒူၣ်လီၤ. ကဟဲပၢၢ်ထီၣ်က့ၤလၢမတၤဒ် F လၢယတဲတဘၣ်ဘၣ်. ခဲခဲဒ်အိၣ်လၢ PDF မး ခါဆူညါတဒူၣ်အီၤခဲလၢမတၤဒ်လဲၣ်ဒ်ဘၣ်. အဝဲန့ၣ်ကဟဲထီၣ်လီၤမး ပယီၤကီၢ်န့ၣ် ခီမီထံရူၢ်ကီၢ်သဲးန့ၣ် လဲၤသးဘၣ်ဝဲဘၣ်ဒွးလံ ပယီၤကီၢ်န့ၣ် လဲၤဝဲတဆီတဆီတဆီ လဲၤဝဲတဒူၣ်တဒူၣ်လံ. အဃိန့ၣ် ဆူညါဒီး 8 နံၣ်ဒီး ကဘၣ်ဝဲဒၣ်လၢ 2034 နံၣ်မးနီၤ, 2034 နံၣ်န့ၣ် ဘၣ်သ့ၣ်သ့ၣ်လၢ ပယီၤမ့ၢ်အဲၣ်ဒိးဟံးတၢ်စိတၢ်ကမီၤ ဟံးဝဲသ့, မ့ၢ်တဟံးဝဲဘၣ်ဒီးသ့မးနီၤ, ဒီးသးလၢတၢ်အိၣ်သးဖီခိၣ်လီၤ. နာ်က့တမံၤတမံၤဝဲန့ၣ် ယံာ်ဝဲအူန့ၣ်, တမံၤတမံၤဝဲန့ၣ် ယံာ်ဝဲအူန့ၣ် အဝဲကဲဝဲဒၣ်သုးခိၣ်ကျၢၢ်ဒီးအဝဲဖီၣ်ဃၢဒၣ်န့ၣ်, ဒီးပတဲလဲၣ် တၢ်ကီတၢ်ခဲတအိၣ်ဘၣ်, မ့ၢ်လဲၣ်, ဒီးအဂၤတမံၤအီၤဒုန့ၣ် မ့ၢ်အီၤလဲၣ်န့ၣ် ဒ်သိးအဝဲဟံးဆူၣ် အဝဲဟံးဝဲတၢ်စိတၢ်ကမီၤဝံၤလီၢ်ခံဒီး အဝဲဃုဝဲကျဲဟးဒီး ခဲခဲအံၤန့ၣ် ဖါတံၢ်မ့ၢ်အီၤလဲၣ်န့ၣ် အဝဲ ဖါတံၢ်မ့ၢ်အီၤလဲၣ်န့ၣ် ခဲန့ၣ် အဝဲကဲထီၣ်ကီၢ်ခိၣ်ဝံၤလံ, ကဲထီၣ်ကီၢ်ခိၣ်ဝံၤဒီး ဆူညါတပတီၢ်န့ၣ် အဝဲကဘၣ်ဟးဒီးလီၤ. အဝဲကဘၣ်အိၣ်ဘှံးဒီးပှၤလၢအဂၤကဲထီၣ်လီၤန့ၣ်. အဃိန့ၣ်ဒီး ကီၢ်ပယီၤန့ၣ် ဒ်သိးလၢပှၤဟးလူၤတဲဝဲဒၣ် ပှၤဟးလူၤမၤဝဲဒၣ် advocacy ပှၤဟးလူၤတဲပယီၤထံရူၢ်ကီၢ်သဲးလၢန့ၣ် ခဲခဲန့ၣ် အိၣ်ဝဲဒၣ်ဟးလူၤတဲဝဲလီၤမ့ၢ်လဲၣ်. ဒီး လၢ ဆူညါဒီး 2031 န့ၣ် အဝဲန့ၣ် 2031 န့ၣ် ဖါတံၢ်မ့ၢ်အီၤလဲၣ်န့ၣ် ကစံၣ်ထီၣ် ဘၣ်သ့ၣ်န့ၣ်ကအိၣ်ဘှံး, မ့ၢ်လီၤန့ၣ် ပယီၤန့ၣ် ကပျၢ်ထီၣ်ဂၤ စၢ်ယူၣ်ကံ, မ့ၢ်လီၤဒုန့ၣ် ဖဲန့ၣ်ဆၢကတီၢ်ဒုဒီး ကီၢ်ခိၣ်လၢအဂၤတဂၤန့ၣ် ပှၤကကဲထီၣ်ကီၢ်ခိၣ်လၢအဂၤ ဘၣ်သ့ၣ်တမ့ၢ်သုးလီၤ. ပှၤလၢကီၢ်ခိၣ်ကဲဝဲဒၣ်လၢ party သ့ၣ်တဖၣ်မး မ့ၢ်လၢကီၢ်ပယီၤန့ၣ် party သ့ၣ်တဖၣ် ပှၤလၢကကဲထီၣ်ကီၢ်ခိၣ်ဆူညါတဂၤန့ၣ် အဝဲန့ၣ် အဖျါဝဲလၢတမ့ၢ်လၢ party လၢၤဘၣ်, အတမ့ၢ်လၢ party ဘၣ်အဃိန့ၣ်ဒီး အဝဲန့ၣ် ခီမီန့ၣ် Asia သ့ၣ်တဖၣ်ဒီးကနုာ်လီၤတဲသကိးတၢ်လီၤ ဖျိဖျါဖျါထံအကီၢ်သ့ၣ်တဖၣ်ကစးထီၣ်မၤသကိးတၢ်ဒီး မ့ၢ်မ့ၢ်လၢပယီၤန့ၣ် ထံၣ်ဝဲဒၣ်လၢတၢ်လိၣ်အိၣ်ဒီဒူၣ်ဒံးပယီၤကီၢ်န့ၣ် နမ့ၢ်ပၢတၢ်လၢ democracy ဒ်သိးလၢ ပှၤမုၢ်နုာ်ဖိတၢ်ပၢတၢ်ပြးသနူဖိလီၤ ပှၤကိးလၢ democracy အဝဲလၢကမျၢၢ်ပၢပြးသနူဝဲအံၤန့ၣ် ပယီၤကီၢ်န့ၣ် တၢ်အိၣ်သးန့ၣ် တဖီၣ်မံလၢသးခဲလၢာ်ဘၣ်. ခီဖျိလၢတၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်သး ပာ်ယံၤဘၣ်လၢတၢ်ဂ့ၢ်ကလုာ်ကလုာ်အဃိန့ၣ်လီၤ. အဝဲလၢကဖီၣ်မံသးအဂီၢ်န့ၣ် ပယီၤကီၢ်န့ၣ် အဝဲကဘၣ်မၤဃာ်ဝဲဒၣ် တၢ်ဘံၣ်တၢ်ဘၢ security န့ၣ် လၢတရူးအိၣ်မ့ၢ်ဂ့ၤ လၢ Russia မ့ၢ်န့ၣ် ကဘၣ်မၤဃာ်ဝဲ လီၤတံၢ်လီၤဆဲး. တၢ်လၢတၢ်မၤတၢ်ဘံၣ်တၢ်ဘၢစံးဒၣ်န့ၣ် မ့ၢ်ဒၣ်နကဘၣ်တူၢ်လိာ်ဝဲဒၣ်ပှၤလၢအကဲဒိၣ်ကဲထီသ့ၣ်တဖၣ်န့ၣ် ဟဲနုာ်လီၤမၤမုၢ်ကျိၤဝဲၤကွာ်လံထံလီၢ်ကီၢ်ပူၤ. မ့ၢ်အဃိလဲၣ် တုၤလၢပှၤကဲဒိၣ်ကဲထီဒ်သိးလၢတရူးမ့ၢ် Russia မ့ၢ် မ့ၢ်နုာ်လီၤမၤဝဲထံရူၢ်ကီၢ် မ့ၢ်နုာ်မၤဝဲဒၣ်မုၢ်ကျိၤဝဲၤကွာ် လၢအဒိၣ်ထီသ့ၣ်တဖၣ် မ့ၢ်ဘျၢလီၤဝဲကျိၣ်စ့လၢအဒိၣ်ထီသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တအဲၣ်ဒိးလၢအစ့ဆူဘၣ်. အဃိန့ၣ် ခီဖျိတအဲၣ်ဒိးလၢစ့ဆူဘၣ်အဃိန့ၣ်ဒီး ပှၤမုၢ်နုာ်ဖိနာ်က့န့ၣ် တုၤလၢမ့ၢ်ထံၣ်ဝဲဒၣ်တရူးတၢ်တရူးမုၢ်ကျိၤဝဲၤကွာ် Russia မုၢ်ကျိၤဝဲၤကွာ်န့ၣ် မုၢ်နုာ်ဖိနာ်က့ ကအဲၣ်ဒိးလၢနုာ်လီၤမၤဆူၣ်သး တအဲၣ်ဒိးလၢမၤနုာ်လီၤ. အမ့ၢ်န့ၣ် ဒီးအဂၤတမံၤန့ၣ် ပယီၤကီၢ်န့ၣ် အိၣ်ဘူးဒၣ်လၢတရူးကီၢ်လီၤ. အဃိန့ၣ်ဒီး တၢ်ဝဲန့ၣ် ကိးမုၢ်နံၤဖိထံၣ်ဝဲဒီးတရူးသ့ၣ်ညါဝဲလီၤ. အဃိန့ၣ်ဒီး စးကတၢၢ်န့ၣ် 4 နံၣ်, 4 နံၣ် ပတဲလဲၣ် 2031, 2030 တကွ့ၢ်တကွၢ်န့ၣ်မ့ၢ်နီၤ. အဝဲန့ၣ် ထဲန့ၣ်မးဒီး ပကထံၣ်ဘၣ်လၢ အခဲခဲန့ၣ် ပှၤကညီဖိန့ၣ် ပကဘၣ်နၢ်ပၢၢ်ဝဲဒၣ်ကီၢ်ပယီၤထံရူၢ်ကီၢ်သဲးန့ၣ် ပဘၣ်သ့ၣ်ညါလၢပယီၤန့ၣ် ထံရူၢ်ကီၢ်သဲးလဲၤသးထီဘိ, လဲၤသးနီၢ်မၢလီၤ ပကလီၤတဲလဲၤသးဒ်သိးလၢ ညီနုၢ်ညီဒွါလီၤ. အခီမီပယီၤကဒဲကဒဲမၤသံလိာ်သးရၢနၤရၢ မ့ၢ်တၢ်လီၤကမၢကမၣ်ဘၣ်. ပှၤထံကီၢ်တဘ့ၣ်ဒီးထံကီၢ်လီၢ်ကီၢ်ပူၤတၢ်ဒုးတၢ်ယၤတအ့ၣ်လိာ်သးန့ၣ် အိၣ်လၢဟီၣ်ခိၣ်ချၢဒီဘ့ၣ်လီၤ. အတအိၣ်ထဲပယီၤကီၢ်ဘၣ်. နဖါထံထီၣ်ယကွၢ်တမုာ်ဘၣ်, ယဖါထံထီၣ်ယကွၢ်တမုာ်ဘၣ်, ထံကီၢ်တနီၤနီၤသုးဟံးတၢ်စိတၢ်ကမီၤကွၢ်တမုာ်ဘၣ် အ့ၣ်လိာ်သးဘၣ် ကဲဒၣ် ကဲဝဲဟီၣ်ခိၣ်တၢ်ဘၣ်တ့တခါလီၤမး တၢ်ဒ်န့ၣ်ဝဲန့ၣ်. နာ်က့တၢ်လၢပဘၣ်သ့ၣ်ညါတခါန့ၣ်လၢ ခါဆူညါဒီး 4 နံၣ်န့ၣ် တၢ်ကဆီတလဲအိၣ်န့ၣ်လီၤတံၢ်လံ. တၢ်ကဆီတလဲအိၣ်ဝဲဒၣ်လၢဘၣ်ဃးလၢ ဖါတံၢ်မ့ၢ်အီၤလဲၣ် ခဲခဲန့ၣ် ပှၤလၢဟးတဲဝဲဒၣ်ကီၢ်ပယီၤထံရူၢ်ကီၢ်သဲးတဖၣ်န့ၣ် တဲဝဲဒၣ်ဒ်သိးလၢပှၤကသးဟ့ဝဲမ့ၢ်အီၤလဲၣ်အဂီၢ်, တဲဝဲဒၣ်ဒ်သိးလၢပှၤကသးဟ့ဝဲဒၣ်သုးအဂီၢ် ခီမီန့ၣ် ပှၤသ့ၣ်တဖၣ်န့ၣ် ဟးသူၣ်ထီၣ်ဝဲဒၣ်တၢ်သူၣ်ဟ့သးဟ့လီၤမး. နီၢ်ကီၢ်န့ၣ် အဒိခဲဖါတံၢ်မ့ၢ်အီၤလဲၣ် မ့ၢ်အိၣ်ဘှံးလံလီၤကတဲမတၤတဂၤလဲၣ်. မ့ၢ်အဝဲခးလူၤတဲဂၤလၢအသီတမံၤလီၤ. ပှၤလၢအမၤအီၣ်ထံရူၢ်ကီၢ်သဲးဒၣ်န့ၣ် ခးတနံၤတနံၤန့ၣ် ခးဆိကမိၣ်တဲဒၣ်တၢ်သီသ့ၣ်တဖၣ်လီၤ. အဝဲနာ်က့အီၤဒီး ပှၤကညီန့ၣ် ကဘၣ်သ့ၣ်ညါလၢတၢ်လၢကီၢ်ကိးဘ့ၣ်ဒဲးန့ၣ် ထံရူၢ်ကီၢ်သဲးန့ၣ် လဲၤသးထီဘိလီၤ. ခဲန့ၣ် ပယီၤထံရူၢ်ကီၢ်သဲးန့ၣ် ကလဲၤဝဲဒၣ် one two three four five six, one two three four five six န့ၣ် ကလဲၤဝဲထီဘိလီၤ. ကလဲၤဝဲလီၤ တၢ်မၤန့ၣ် ကလဲၤဝဲဘျ့ဘျ့ဆှီဆှီတဘျီဘျီတဘျီတခီ တဘျ့တဆှီဘၣ်. အကလဲၤဝဲယါပိထီဘိလီၤမးနီၤ. အဃိန့ၣ် ဝဲပှၤကညီပတၢ်အိၣ်သးန့ၣ် လၢပကလဲၤပတီၢ်ဒ်သိးပယီၤပမၤန့ၣ် ပှၤကညီတၢ်တအိၣ်နီတမံၤဘၣ်. အဒိကစၢ်ကတၢၢ်သိးလၢကီၢ်သူလ့ၤပဒိၣ်လၢအဘူးဘၣ်တၢ်သဘျ့ဂၤန့ၣ် အကိးဝဲပဒိၣ်န့ၣ် အိၣ်ဒၣ်ကိးဘူးဘၣ်သးလၢကစၢ်ဒၣ်ဝဲဒီး အိၣ်ဒၣ်လၢပတဲမးလၢပဒိၣ်ပတြီၤ ဘူးဘၣ်ဒၣ်ဝဲလီၤ. နာ်က့ အကမၤတၢ်ဃုထၢပတီၢ်မၤတန့ၢ်ဘၣ်. ကမၤဝဲဒၣ်လၢ party ပတီၢ်မၤတန့ၢ်ဘၣ်. ကတ့ထီၣ်တၢ်သူၣ်ထီၣ်ဖးဒိၣ်ဘျီၣ်ဒိၣ်ဖးဒိၣ်ဒီးတ့ထီၣ်ဝဲမၤတန့ၢ်ဘၣ်. အဃိန့ၣ် ဝဲပှၤကညီတၢ်ဂ့ၢ်ကီန့ၣ်အိၣ်ဒီဒူၣ် ဘၣ်ဃးလၢပကစၢ်တၢ်ဂ့ၢ်ကီန့ၣ် လၢပကလဲၤဘှီဝဲဒၣ်ပယီၤတၢ်ဂ့ၢ်ကီစါန့ၣ် ပှၤကညီဖိန့ၣ် ပကြၢးကွၢ်ဝဲဒၣ်လၢပတၢ်ဂ့ၢ်ကီသ့ၣ်တဖၣ်ဒီး ပဘှီန့ၢ်ဖဲလဲၣ်တခါလဲၣ်. လၢပဘှီမ့ၢ်န့ၢ်တခါဒီး ပဘှီ, ဘှီမ့ၢ်တန့ၢ်ဘၣ်ဒိၣ်ဒီး အိၣ်ပာ်စၢၤဝဲန့ၣ်. အဝဲန့ၣ် ပှၤကညီဖိန့ၣ် အကဘၣ်မၤဝဲဒၣ်လၢအကစၢ်ထံရူၢ်ကီၢ်သဲး အတလိၣ်ဒုးဘျးသးလၢပယီၤထံရူၢ်ကီၢ်သဲးဘၣ်. ပယီၤထံရူၢ်ကီၢ်သဲးန့ၣ် လဲၤထီဘိလီၤ လဲၤကၢ်အံၤလီၤ. One two three four five six, တၢ ခံ သၢ လွံၢ် ယဲၢ် ဃု တၢ ခံ သၢ လွံၢ် လဲၤလီၤ. ကလဲၤဝဲတကၠိဝံၤတကၠိ တကၠိတကၠိ အဒိ အလီၢ်မ့ၢ်အိၣ်လၢသုးကဘၣ်ဟံးတၢ်စိတၢ်ကမီၤဒီးသုးဟံး, အလီၢ်မ့ၢ်တအိၣ်လၢသုးတဘၣ်ဟံးတၢ်စိတၢ်ကမီၤဘၣ်ဒီး သုးတဟံးဘၣ်. အလီၢ်မ့ၢ်အိၣ်လၢသုးမ့ၢ်ဘၣ်ပျၢ်ဝဲဒၣ် သုးတဝာ်ဒီးကမျၢၢ်တဝာ်ဒီး ပယီၤန့ၣ်ကမၤလီၤဒိ ဘၣ်သ့ၣ်သ့ၣ်ဒီး အဝဲကိးဝဲ hybrid democracy ကလဲၤန့ၣ်နီၤ. အဒိတဘျီတခီၣ်ဒီး ဖဲတၢ်ဃုထၢဆၢကတီၢ်ဒီး အလီၢ်မ့ၢ်အိၣ်လၢသုးဟံးတၢ်စိတၢ်ကမီၤဒီးသုးဟံး, တၢ်တဘျီတခီၣ်န့ၣ် လၢပဒိၣ်ပၢပြးတၢ်အဆၢကတီၢ်ဒီး အလီၢ်မ့ၢ်အိၣ်လၢသုးမ့ၢ်ကဘၣ်ဟံးတၢ်စိတၢ်ကမီၤဒီးသုးဟံးဘၣ်. ခီမီန့ၣ် သုးန့ၣ်ကနုာ်လီၤဝဲဒၣ်လၢ နီၣ်ဂံၢ် 2 ဒီးနီၣ်ဂံၢ် 5 ဘၢၣ်စၢၤလီၤ. ခီမီန့ၣ် အလီၢ်မ့ၢ်တအိၣ်လၢတဘၣ်ဟံးတၢ်စိတၢ်ကမီၤဒီး ကပျၢ်ဝဲယါန့ၣ်လီၤ. ခီမီထံကီၢ်တဘ့ၣ်န့ၣ် ထံကီၢ်တၢ်ဘံၣ်တၢ်ဘၢန့ၣ် မ့ၢ်ဒၣ်သုးလီၤ. ထံကီၢ်တၢ်ကတၢၢ်ကျၢၤန့ၣ် မ့ၢ်ဒၣ်သုးလီၤ. အဃိန့ၣ်ဒီး အခဲခဲန့ၣ် ဖါတံၢ်မီၢ်လဲၣ်န့ၣ် မၤဒၣ်နဘၣ် ဒီး ခီဖျိဖါတံၢ်မီၢ်လဲၣ် ဟံးတၢ်စိတၢ်ကမီၤန့ၣ် အဝဲသ့ၣ်ညါဝဲဒၣ်ကီၢ်ပယီၤဒီတဘ့ၣ်တၢ်အိၣ်သး, သ့ၣ်ညါလၢအဝဲသ့ၣ်ညါလၢပှၤမုၢ်ကီၢ်မုၢ်နုာ်ဖိသ့ၣ်တဖၣ်န့ၣ် တၢ်ဂီၤစုဂီၤခီအိၣ်ဒံး, ဒီးသ့ၣ်ညါစ့ၢ်ကီးလၢကီၢ်ပယီၤန့ၣ် ပှၤလၢအတကူၣ်ဘၣ်ကူၣ်သ့ဘၣ်မ့ၢ်ဂ့ၤ ပှၤလၢအနၢ်ပ့ၢ် တကနၣ်မိၢ်ကလုၢ်ပၢ်ကလုၢ်ဘၣ်သ့ၣ်တဖၣ်န့ၣ် အသံလီၤစှၤဒီဒူၣ်ညါပယီၤကီၢ်န့ၣ်. အဃိန့ၣ် ပှၤလၢဟဲထီၣ်တနီၤနီၤန့ၣ် တမ့ၢ်လၢမိၢ်ပၢ်အဲၣ်ဟဲထီၣ်ဘၣ်, ကစၢ်တကနၣ်မိၢ်ကလုၢ်ပၢ်ကလုၢ်ဘၣ် ပှၤသ့ၣ်တဖၣ်န့ၣ် တဲဝဲဒၣ်အဃိန့ၣ်ဒီး ဟဲထီၣ်ဒီး သံလီၤမၢ်လၢကၠီ, သံခီမီန့ၣ် အကသံအါထီၣ်ဒီဒူၣ်ဒံးမး, နဂီၢ်ဒုဒီး အစှၤကတၢၢ် 4 နံၣ် ဆူညါဒီး 4 နံၣ်ဒီး အဃိန့ၣ် ပယတဲဝံၤလၢအပူၤကွံာ်န့ၣ် ကီၢ်ပယီၤတၢ်အိၣ်သးန့ၣ် အစှၤကတၢၢ်နံၣ် 10, မ့မ့ၢ်ဝံၤန့ၣ် နံၣ် 10 မးန့ၣ် ကကဲလီၤကယၤဘၣ် အဃိန့ၣ်ဒီး အိၣ်ဒံးဆူညါ 4 နံၣ်ဒံး ခဲ 2026, 26 ဆူညါ 4 နံၣ်ဒီးဂၤဒီးန့ၣ် 2030, 2030 လီၤဒုးကဲလီၤယၤလီၤ. ပှၤလၢအထီၣ်သ့ၣ်တဖၣ်န့ၣ် အါတက့ၢ်လၢကလီၤဝါကီလၢယတဲဝံၤ မ့ၢ်ဒၣ် emotional anger fighting တၢ်ဒုးတၢ်ယၤကီၢ်ပယီၤခဲအံၤန့ၣ် မ့ၢ်ဒၣ်တၢ်အ့ၣ်လိာ်ဝါလိာ်သး တၢ်သူၣ်ဒိၣ်သးဖျိးတၢ်ဒုးတၢ်ယၤ, တမ့ၢ်ထံရူၢ်ကီၢ်သဲးတၢ်ဒုးတၢ်ယၤ, မ့ၢ်ဒၣ်ပှၤတဖုတဖုဂုာ်လိာ်သးတၢ်စိတၢ်ကမီၤ, ပှၤတဖုတဖုဂုာ်လိာ်သးကျိၣ်စ့သ့ၣ်တဖၣ်, အဝဲအတၢ်ဒုးတၢ်ယၤ, အတဘၣ်ဃးဒီး ပတဲလဲၣ် တၢ်ဆီတလဲထံကီၢ်နီတမံၤ ကီၢ်ပယီၤကီၢ်န့ၣ် တၢ်လၢကီၢ်ပယီၤန့ၣ် တၢ်ပာ်ပနီၣ်ဝံၤ အမါဖဲလဲၣ်မၤနၢ်အိၣ်ဒၣ်တၢ်ကန့ၣ်လီၤ. အဃိန့ၣ်တဲဝံၤလံ ပှၤလဲၣ်မ့ၢ်က့ၤပၠးကနၣ်သုလၢလီၢ်လီၢ်တခါဒီး အဝဲန့ၣ်က့ၤပၠးကဒါသုလၢလီၢ်တခါဒီး အဃိန့ၣ် ပယီၤကီၢ်န့ၣ် အိၣ်ဝဲဒၣ်လၢ ပယီၤကီၢ်န့ၣ် အဝဲတၢ်အိၣ်ခဲလၢာ်လံ, government န့ၣ် recognition န့ၣ် ပယီၤကီၢ်န့ၣ် ကဲဝဲထံသဘျ့ကီၢ်သဘျ့လီၤတံၢ်လီၤဆဲးလံ. ခီမီန့ၣ် ပဒိၣ်တၢ်ပာ်ပနီၣ်အီၤ, ကီၢ်ထံကီၢ်တၢ်ပာ်ပနီၣ်အီၤ, ဒီးကလုာ်တၢ်ပာ်ပနီၣ်အီၤလီၤ. အပဒိၣ်န့ၣ် အအိၣ်ဂ့ၤတအိၣ်ဂ့ၤ မဲာ်ဖံးနါ မဲာ်ဖံးနါဆီဂ့ၤန့ၣ် ပှၤလၢအပၢဘၣ်ဝ့ၢ်ခိၣ်န့ၣ် တၢ်ပာ်ပနီၣ်ဒ်သိးမ့ၢ်ပှၤလၢတဒူၣ်လၢအိၣ်ဒီးတၢ်စိတၢ်ကမီၤအဃိန့ၣ် ကီၢ်ပယီၤ အဃိန့ၣ် နမ့ၢ်တမၤတၢ်လၢထံသဘျ့ကီၢ်သဘျ့ဘၣ်န့ၣ် အလီၢ်တအိၣ်လၢပယီၤကီၢ်န့ၣ် နကထီဒါပယီၤ နကဟးလူၤတဲဝဲဒၣ် နတၢ်လၢ federal နကဟးလူၤတဲဝဲဒီး federal မ့ၢ်ဂ့ၤ နကဟးလူၤတဲ democracy န့ၣ် အခီပညီတအိၣ်နီတမံၤဘၣ်. အိၣ်ဒၣ်တၢ်မၤသံမၤဝီဝဲဒၣ်ကမျၢၢ် အိၣ်ဒၣ်တၢ်မၤအီၣ်ဝဲဒၣ်တၢ်ဒုးတၢ်ယၤလီၤ. အဃိန့ၣ်ဒီး လီၤသးဝံၤလီၤသးဘၣ်ဒိလီၤလၢ ပှၤကမျၢၢ်သ့ၣ်တဖၣ်အဂီၢ်နာ်က့ဒုးမၤစၢၤတသ့. အဃိနာ်က့ဒီး ပအိၣ်ဆၢမုၢ်လၢ်လၢမုၢ်တနံၤလၢ ပှၤအိၣ်လၢပယီၤကီၢ်သ့ၣ်တဖၣ်ဒီး ကနၢ်ပၢၢ်က့ၤတၢ်ဒီး တၢ်နၢ်ပၢၢ်ကထီၣ်ဘၣ်အါထီၣ်က့ၤဒီး ကတဲလဲၣ် တဂၤတဂၤကပျၢ်လိာ်သးတၢ်ကမၣ်ဒီး ကဖီၣ်သးသု ကမၤသကိးက့ၤတၢ်မၤလဲၣ်. တၢ်လၢကီၢ်ချၢဒီဘ့ၣ်န့ၣ် နမ့ၢ်တဆှီဘၣ် နၤတဂၤန့ၣ်အ့ၣ်လိာ်သး, ပှၤဒီမါဝၤဒၣ်လဲာ်အ့ၣ်လိာ်သး မ့ၢ်တဆှီလိာ်သးဘၣ်န့ၣ် ဟံၣ်ဖိဃီဖိတၢ်မုာ်တၢ်ခုၣ်တအိၣ်ဘၣ်. အဝဲကီၢ်ပယီၤန့ၣ် ခဲခဲဒ်သိးလၢပှၤဒီမါဝၤအ့ၣ်လိာ်သးန့ၣ်, ခီမီန့ၣ် လဲၤလၢမါအိၣ်မါတဲတမံၤ လဲၤလၢဝၤအိၣ်ဝၤတဲတမံၤ, အဝဲန့ၣ်ကီၢ်ပယီၤတၢ်အိၣ်သးဒ်သိးပှၤဒီမါဝၤအ့ၣ်လိာ်သးကျဲလီၤ. နလဲၤလၢမ့ၢ်အီၤလဲၤအိၣ်မ့ၢ်အီၤလဲၤတဲတမံၤ လဲၤလၢ အဝဲဒၣ် အောင်ဆန်းစုကြည် ဖှဲးအိၣ်န့ၣ် အောင်ဆန်းစုကြည် ဖှဲးတဲတမံၤ, နလဲၤတကးလၢပှၤလၢအထီဒါပယီၤသ့ၣ်တဖၣ်, ဝဲဒ်သိးလၢကတကဲပယီၤ ဝဲဒ်သိးလၢ တၢ်ဒ်လီၤ မ့ၢ် KNU အ KK မနုၤဒ်န့ၣ် အဝဲတဲကးတမံၤလီၤ. အခီမီန့ၣ် အဝဲန့ၣ် ပတဲလဲၣ် ခဲခဲန့ၣ် မၤသး ပယီၤကီၢ်န့ၣ် မၤသးဟံၣ်ဖိဃီဖိတဒူၣ်လၢ အမိၢ်န့ၣ် ပၢ်အ့ၣ်လိာ်သးလၢအဖိဒူၣ်န့ၣ် တနီၤအိၣ်ဃူလၢအမိၢ် တနီၤအိၣ်ဃူလၢအပၢ်, အါတမ့ၢ်လဲၤကးလၢ နမ့ၢ်လဲၤကးလၢအဖိလၢအအိၣ်ဃူလၢအပၢ်ရၢန့ၣ် အပၢ်ဂ့ၤလီၤ. နမ့ၢ်လဲၤကးလၢအဖိလၢအအိၣ်ဃူလၢအမိၢ်ရၢန့ၣ် အမိၢ်ဂ့ၤလီၤ. အဃိန့ၣ် ကီၢ်ပယီၤန့ၣ် တၢ်အိၣ်သးန့ၣ် ဒ်သိးသိးလီၤ. ကဲဟံၣ်ဖိဃီဖိတၢ်အ့ၣ်လိာ်ဝါလိာ်လီၤ. အဃိန့ၣ် ပှၤကညီဖိန့ၣ် ပမ့ၢ်တဆါဘၣ်, ပမ့ၢ်တဆါဘၣ်ဒီး ပမ့ၢ်တထုးထူပျဲလိာ်သးလၢပယီၤထံရူၢ်ကီၢ်သဲးဘၣ်န့ၣ်ဒီး ဘၣ်တူၢ်လိာ်ကၠိလီၤ. ဝဲတူၢ်နၤစိၤ, ဝဲတူၢ်နၤစိၤတၢ်ဖှီၣ် ကတိၤသး. အဃိန့ၣ်ဒီး အအိၣ်ဒၣ်တၢ်ဝဲန့ၣ်လီၤ. ပယီၤကီၢ်တၢ်ဂ့ၢ်တၢ်ကျိၤန့ၣ် တၢ်လီၤဆီဒိၣ်နီတမံၤဘၣ်. ပမၤနအိၣ်ဒၣ်ဟံၣ်ဖိဃီဖိတဒူၣ်အ့ၣ်လိာ်သး, ပှၤဒီမါဝၤအ့ၣ်လိာ်သး, ဒီးတနီၤနီၤဒီးအိၣ်ဃူလၢအပၢ်, တနီၤနီၤအိၣ်ဃူလၢအမိၢ်, နမ့ၢ်လဲၤကးလၢအမိၢ်ဒီးတမံၤ, နမ့ၢ်လဲၤကးလၢအပၢ်တမံၤမး, ကဲဝဲ ကီၢ်ပယီၤန့ၣ် ကဲဝဲဟံၣ်ဖိဃီဖိတဖျၢၣ်လၢတကူတဖီၣ်ဘၣ်. အဃိန့ၣ် တနံၤညါန့ၣ် မ့ၢ်ဒၣ်အဲၣ်ဒိးဟ့ၣ်ဖိဟ့ၣ်နီၤသုလီၤမ့ၢ်လဲၣ်, ဝဲပှၤကညီတၢ်ဒုး ပကဘၣ်မၤပှၤကညီတၢ်ဂ့ၢ်တၢ်ကျိၤဒုး ဘၣ်လဲၤဖးယံာ်ဒံး ကတံာ်တာ်ဖးယံာ်ဒံး, မ့ၢ်အကလီၤမၢ် မ့ၢ်အကအါထီၣ်အါဒုး ပတဲတဘၣ်ဘၣ်န့ၣ် ဘၣ်ကွၢ်ကွၢ်မၤခါတူၢ်, တမံၤမံၤ 2033, အဝဲန့ၣ် ထံရူၢ်ကီၢ်သဲးဒုး ဘၣ်သ့ၣ်ကဆီတလဲသးအဃိန့ၣ် ကဒိၣ်တဆံး ဆီတလဲသးစ့ၢ်န့ၣ် ခီမီန့ၣ် တုၤလၢမ့ၢ်အီၤလဲၣ် မ့ၢ်တကဲကီၢ်ခိၣ်လီၤဘျီန့ၣ် ပှၤလၢမၤအီၣ်ပယီၤထံရူၢ်ကီၢ်သဲးန့ၣ် ဝဲခးဃုထီၣ်တၢ်ဂ့ၢ်တၢ်ကျိၤတခါလူၤတဲဂၤဝဲလၢသီတမံၤလီၤ. အဃိန့ၣ် ပှၤကညီဘၣ်ပလီၢ်သးတၢ်ဂ့ၢ်တဖၣ်န့ၣ် ဘၣ်ပလီၢ်သးလၢပှၤမၤအီၣ်ပယီၤထံရူၢ်ကီၢ်သဲးတဖၣ်န့ၣ် OK တဟါညါဒုးကတဲပှဲၤလီၤ. အဃိဒၣ် သ့ၣ်နီၣ်ဘၣ်က့ၤယ fan လၢအကွၢ်ယၤသ့ၣ်တဖၣ်ဒီး အဲၣ်ဒိးတဲသကိးက့ၤတၢ်ဒီးသုတဲပၠးသုတၢ်ဂ့ၢ်တၢ်ကျိၤတဒိၣ်တဆံးမးနီၤ. အဃိန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါတဘျီကဒီး ဒိကနၣ်တၢ်ဖိကိးဂၤဒဲး.